လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ဆိကမိၣ်သးလၢတၢ်ကစီၣ်လၢအရ့ကဒိၣ်န့ၢ်ဒံး အမံၤကဒိၣ်န့ၢ်ဒံး ကီၢ်ခိၣ်အမဲရကၤ Joe Biden ပာ်ဖျါထီၣ်အသးလၢသးတနုာ်လီၤခီၣ်ရ့သးသးခံဝီတဝီလၢၤဘၣ်န့ၣ် တအိၣ်နီတခါဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢအမံၤဒိၣ်ကတၢၢ် လၢဟီၣ်ခိၣ်တဖျၢၣ်အံၤအဖီခိၣ်လီၤ. ယဆိကမိၣ်သးဆၢကတီၢ်နၣ်ရံၣ်ခါအံၤ အဃိသတးန့ၣ် ယမ့ၢ်တတဲလီၤဘၣ်ဒီး ယဆိကမိၣ်သးလၢယစိလီၤ. နီၢ်ကီၢ်န့ၣ် တၢ်ကစီၣ်တခါအံၤ ယထံၣ်လၢယမံပၢၢ်ထီၣ်ဖဲတကွၢ်မုၢ် 2 နၣ်ရံၣ်ဃၣ်ဃၣ်လံ ကွဲးလီၤဝဲဒၣ်လၢ X အပူၤန့ၣ် ပှၤကထုးဘးလီၢ်ကလးပာ်လီၤ. တဲဝဲဒၣ်လၢ Joe Biden အဝဲထုးထီၣ်ကွံာ်အသးလံ, တလဲၤဆူမဲာ်ညါလၢၤဘၣ်. ပမ့ၢ်ဘၣ်ကွၢ်ကဒါက့ၤဖဲအပူၤကွံာ်စှၤသီန့ၣ် အနီၢ်ကစၢ်ဒၣ်ဝဲပာ်ဖျါထီၣ်ကလုၢ်ဆူၣ်မဲာ်ကျဲကလးက့လီၤ. သးမၤပ့ၤဒံး သးမၤကဲဒံး တဲဝဲဒၣ် သးကနုာ်လီၤခီၣ်ရ့သးဒံး ကကန့ၣ်မး. ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးအတၢ်ဆၢတဲာ်တဘျီညါအံၤ ကဟဲသးခီဖျိလၢ ပှၤဆီၣ်သနံးအီၤကအိၣ်စ့ၢ်ကီး, ဘၣ်မနုၤအဃိသးလဲၣ်, ဖဲအပူၤကွံာ်န့ၣ်ဒီးတၢ် Joe Biden န့ၣ် ထၢမံထၢမးလံမး, ပမ့ၢ်တဲလိၤလိၤ တမ့ၢ်လၢပပာ်ဆံးဘၣ်, ညါပှၢ်ဒိၣ်တလၢလံ. ထၢမံထၢမးဒ်လဲၣ်န့ၣ် ဒ်သိးဒီးယထံၣ်ဘၣ်ဖဲအပူၤကွံာ်အဆိအချ့န့ၣ်ဒီး လၢတၢ်အိၣ်ဖှိၣ်ဖးဒိၣ်ဟီၣ်ခိၣ်ဒီတဖျၢၣ်အတၢ်အိၣ်ဖှိၣ်တခါ ကကိးထီၣ်ဝဲဒၣ် Ukraine အကီၢ်ခိၣ်အမံၤန့ၣ် ကိးဝဲဒၣ်ကမၣ်, အနီၢ်ကီၢ် Ukraine အကီၢ်ခိၣ်မံၤန့ၣ် အမံၤဝဲဒၣ်လၢ Volodymyr Zelensky, အဝဲပလဲၤကိးဝဲဒၣ်လၢ Putin ကဲထီၣ်ဝဲလၢ Russia ကီၢ်ခိၣ်မံၤဃီ, အဃိသတးဒီးန့ၣ် အတၢ်န့ၣ် တပျးန့ၢ်အီၤကန့ၣ် တလီၢ်လီၢ်လီၤ. ဘၣ်ဘျီပှၤအိၣ်ဖှိၣ်ရိဖှိၣ်ဒီး ပှၤဆၢထၢၣ်ပှၤလဲၤ ပှၤနုာ်လီၤလၢတၢ်အိၣ်ဖှိၣ်ပူၤ ပှၤလဲၤကျဲတဘိ အဝဲ Joe Biden တၢ်ဖုလဲၤကျဲတဘိက့ၤ အဃိသတးန့ၣ် ယဆိကမိၣ်သးလၢပှၤလၢ ဆီၣ်ထွဲအ party, Democrat Party သ့ၣ်တဖၣ်န့ၣ် ထံၣ်ဝဲဒၣ်အါ မ့ၢ်ကဲထီၣ်ကဒီးတရီတဒုဘၣ်ဒီးတပ့ၢ်လၢၤဘၣ်. အတၢ်န့ၣ်ကထၢမံထၢမးတလၢလံ ကဘၣ်ဒိဘၣ်ထံး ဒီးထံကီၢ်အတၢ်ဖံးတၢ်မၤ အဃိသတးဒီးန့ၣ် ယဆိကမိၣ်သးလၢပှၤအါဒံအါဂၤဒီးကခွဲးဟူးအီၤက့ၤ လၢ အိၣ်ဘှံးဘၣ်လံ ကကန့ၣ်မး. အဃိသတးဒီးန့ၣ်ဒီး အဝဲဒၣ်ပာ်ဖျါထီၣ်ဝဲဒၣ်အသးန့ၣ်လီၤ. ကဲတၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ PPTV online အဝဲကွဲးလီၤဝဲဒၣ်အံၤ တၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် Joe Biden ประกาศถอนตัวชิงตำแหน่งประธานาธิบดีสหรัฐ အဝဲန့ၣ်ရှဲရှဲကိာ်ပူၤလီၤ. တဲဝဲဒၣ်လၢ Joe Biden ပာ်ဖျါထီၣ်အသးလၢသးတနုာ်လီၤခီၣ်ရ့သးသးလၢအမဲရကၤကီၢ်ခိၣ်လၢၤဘၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 22 နွံ 2024 တၢ်ဆၢကတီၢ်ဂီၤခီ 2 နၣ်ရံၣ် 16 ပနံးန့ၣ်လီၤ. မ့ၢ်တၢ်ဆၢကတီၢ်လိၤလိာ်သး ဒီးယဂဲၤထၢၣ် ဖဲမနၤ ဒီးယထံၣ်တၢ်ကစီၣ်သ့ၣ်တဖၣ်ကွဲးလီၤဝဲဒၣ်အသးတကုာ်ဘးလီၤကလးန့ၣ်လီၤ. တၢ်ကစီၣ်ခိၣ်တီဖးလၢ် အဝဲတဲဝဲဒၣ်လၢ Joe Biden ပာ်ဖျါထီၣ်အသးလံ ယိၤတဲဝဲဒၣ်လၢ ประกาศ ประกาศ န့ၣ် အခီပညီဒုးသ့ၣ်ညါဘိးဘၣ်ရၤလီၤဝဲဒၣ် လၢသးတနုာ်လီၤခီၣ်ရ့သးသးလၢအမဲရကၤကီၢ်ခိၣ်လၢၤဘၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးသ့ၣ်တဖၣ်အံၤန့ၣ် တဲဝဲဒၣ်လၢ သးကပာ်ဖျါထီၣ်အီၤလၢနွံဝဲအံၤန့ၣ်လီၤ. เตรียมแถลงรายละเอียดปลายสัปดาห์ လၢနွံဝဲအံၤအလၢာ် ဝံၤဘျီန့ၣ် တဲဝဲဒၣ်လၢသးလီၢ်န့ၣ် အခီပညီလၢ Democrat Party အလီၢ်မ့ၢ်တအိၣ် Joe Biden လၢၤဘၣ်န့ၣ် ပှၤကဘၣ်ဃုထၢထီၣ်က့ၤပှၤလၢအဂၤတဂၤ အဃိသတး တဲဝဲဒၣ်လၢသးလီၢ်န့ၣ် သးဆီၣ်ထွဲဝဲ Kamala Harris လၢကကဲထီၣ်ဝဲဒၣ် Democrat Party အခၢၣ်စးလၢကနုာ်လီၤခီၣ်ရ့အသးလၢကီၢ်ခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလၢ် တၢ်ကစီၣ်ကွဲးကဒီးဝဲဒၣ်ကကအံၤ Joe Biden အမဲရကၤကီၢ်ခိၣ်န့ၣ်ဒီး အဝဲပာ်ဖျါထီၣ်အသးလီၤတံၢ်လီၤဆဲးလံ တဲဝဲဒၣ်လၢခံဝီတဝီ လၢကနုာ်လီၤခီၣ်ရ့အသးလၢအမဲရကၤကီၢ်ခိၣ်န့ၣ် သးတမၤလၢၤဘၣ် တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး အဝဲဒၣ်အနီၢ်ကီၢ်န့ၣ်ဒီး တၢ်ခီၣ်ရ့န့ၣ် ကအိၣ်ထီၣ်ဝဲဒၣ်ဆူမဲာ်ညါ 4 လါ အခီပညီန့ၣ် ခါခါအံၤဒုးဘၣ်ဃ့ၢ်ဃီၣ်ထီၣ်ကၠိကီၢ်စဲးသးလံ ဘၣ်ဖဲပှၤဃ့ၢ်ဃီၣ်ထီၣ်သး အန့ၣ်တတဲာ်တတီၤညါလံ. အဃိသတးဒီးန့ၣ်ဒီး တဲဝဲဒၣ် ဆူမဲာ်ညါ 4 လါလၢကဘၣ်တၢ်ဃုထၢထီၣ်ကီၢ်ခိၣ်အဂီၢ်န့ၣ် သးတမၤလၢၤဘၣ်. ဝံၤဘျီန့ၣ် အဝဲ post လီၤစ့ၢ်ကီးဝဲဒၣ်လၢ X အပူၤ တဲဝဲဒၣ်ဒ်အံၤ, တၢ်ဆၢကတီၢ် 3 နံၣ်ဖးဖီ လၢသးအိၣ်လၢ သးမူသးဒါပူၤ သးလီၢ်သးလၤပူၤအံၤန့ၣ် တဲဝဲဒၣ်လၢပထံပကီၢ် လဲၤထီၣ်လဲၤထီဒိၣ်မး ခါခါအံၤန့ၣ် တဲဝဲဒၣ် အမဲရကၤအိၣ်ဒီးမုၢ်ကျိၤဝဲၤကွာ်လၢအဂၢၢ်ကျၢၤဒီးပှ့ၤကတၢၢ်လၢဟီၣ်ခိၣ်ချၢ ဝံၤဘျီန့ၣ် တဲဝဲဒၣ်လၢပ ဒုးဂ့ၤထီၣ်က့ၤဝဲဒၣ်ပှၤအမဲရကၤဖိသ့ၣ်တဖၣ် အတၢ်အိၣ်ဆူၣ်အိၣ်ချ့ ယိၤတဲဝဲ ขยายการดูแลสุขภาพให้กับชาวอเมริกัน မၤဂ့ၤထီၣ်ဝဲဒၣ် မၤလဲၢ်ထီၣ်ဝဲ ပှၤအမဲရကၤဖိအတၢ်အိၣ်ဆူၣ်အိၣ်ချ့, ဝံၤဘျီန့ၣ် တဲဝဲဒၣ် မၤဂ့ၤထီၣ်က့ၤစ့ၢ်ကီးဝဲ တၢ်သိၣ်တၢ်သီဘၣ်ဃးဒီးကျိဒီးဝၣ်လၢပှၤက စိာ်မူအီၤ လၢပှၤကလဲၤပှ့ၤပှၤကပာ်ဃာ်ဝဲဒၣ်သ့ၣ်တဖၣ်န့ၣ်အဂီၢ် လၢအနံၣ် 30 အတီၢ်ပူၤအဝဲအံၤ တဲဝဲဒၣ်တၢ်သိၣ်တၢ်သီဘၣ်တၢ်ဘှီဘၣ်က့ၤအီၤ, ဒီးမ့ၢ်တၢ်သိၣ်တၢ်သီလၢအဂ့ၤကတၢၢ်လၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. တကးဒံးဘၣ် တဲဝဲဖဲသးစိၤသးဆၢကတီၢ်န့ၣ် ပှၤသူဖံးဖိအပိာ်မုၣ်တဂၤကဲထီၣ်ဘၣ်ဝဲ စံၣ်ညီၣ်ကွီၢ်အခိၣ်ဒိၣ်ကတၢၢ်လၢအမဲရကၤကီၢ်ပူၤန့ၣ်လီၤ. အခီပညီအဲၣ်ဒိးတဲဝဲဒၣ်လၢသးတၢ်နီၤတၢ်ဒူၣ်တၢ်ဆၢသ့ၣ်တဖၣ်တအိၣ်ဘၣ်. ပှၤသူဖံးမ့ၢ်ဂ့ၤ, ပှၤဝါဖံးမ့ၢ်ဂ့ၤ, ပှၤဘီဖံးမ့ၢ်ဂ့ၤ, တၢ်ထဲသိးတုၤသိးအိၣ်ကိးနီၢ်ဂၤဒဲးပြးလၢအမဲရကၤကီၢ်ပူၤန့ၣ်လီၤ. အဃိန့ၣ် သးမ့ၢ်နီၤတၢ်ဒူၣ်တၢ်ဆၢန့ၣ်ဒုး ပှၤသူဖံးတကဲထီၣ်ဘၣ်ဝဲ စံၣ်ညီၣ်ကွီၢ်အဒိၣ်ကတၢၢ်လၢအမဲရကၤကီၢ်ပူၤဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢသးစိၤဆၢကတီၢ်ခါခါအံၤဒၣ်လဲာ်န့ၣ် တဲဝဲဒၣ်ဘၣ်ဃးဒီး ကလံၤသီၣ်ဂီၤ အတၢ်သိၣ်တၢ်သီတဘ့ၣ်သနာ်က့ ဘၣ်တၢ်မၤအီၤဝံၤ အဝဲန့ၣ်မ့ၢ်ဝဲဒၣ် တၢ်အဂ့ၤကတၢၢ် လၢဟီၣ်ခိၣ်ဒီဖျၢၣ်အဂီၢ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ Biden အဝဲကွဲးဖျါထီၣ်ဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်အဝဲအံၤ မ့ၢ်ဝဲဒၣ် တၢ်လၤကပီၤအဒိၣ်ကတၢၢ်လၢသးတၢ်အိၣ်မူပူၤ လၢသးကဲထီၣ်ဘၣ်ဝဲအမဲရကၤအကီၢ်ခိၣ်န့ၣ်လီၤ. ဒီးတဲဝဲဒၣ်ဒ်သိးဒီး Democrat Party ကန့ၢ်ဘၣ်တၢ်ဘျုးတၢ်ဖှိၣ် ဒီးထံကီၢ်ကန့ၢ်ဘၣ်တၢ်ဘျုးတၢ်ဖှိၣ်လၢအဒိၣ်ကတၢၢ်အဂ့ၤကတၢၢ်န့ၣ် တၢ်ဆၢကတီၢ်လၢအိၣ်တ့ၢ်က့ၤလွံၢ်လါအံၤန့ၣ် တဲဝဲဒၣ် သးကမၤဝဲဒၣ်သးမူသးဒါ ဒ်မ့ၢ်ကီၢ်ခိၣ်အသိး ကမၤက့ၤမူဒါလၢအအိၣ်တ့ၢ်က့ၤသ့ၣ်တဖၣ်လၢအဂ့ၤကတၢၢ်န့ၣ်လီၤ. အဝဲန့ၣ်ဒုးပတယာ်ဘၣ်လီၤ. အခီပညီန့ၣ်ဒီး ဒ်သိးဒီး ထံကီၢ်ကဘၣ်ဘျုးဘၣ်ဖှိၣ် သး party ကဘၣ်ဘျုးဘၣ်ဖှိၣ်အဂီၢ်န့ၣ်ဒီး သးကပတုာ်ကွံာ် သးတၢ်နုာ်လီၤခီၣ်ရ့သးသးခံဝီတဝီဝံၤဘျီန့ၣ် သးကမၤက့ၤမူဒါလၢအအိၣ်တ့ၢ်က့ၤတၢ်ဆၢကတီၢ်လွံၢ်လါအံၤန့ၣ် အဂ့ၤကတၢၢ်လၢကီၢ်ခိၣ်အလီၢ်အလၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တဲဝဲဒၣ်လၢ သးကပာ်ဖျါအီၤ လီၤတံၢ်လီၤဆဲးလၢနွံဝဲအံၤ အလၢာ်တဘျီကဒီးန့ၣ်လီၤ. ဝံၤဘျီန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် လၢသးလီၢ်န့ၣ် သးဃုထၢထီၣ်သးဆီၣ်ထွဲ Kamala Harris ဒ်အဝဲမ့ၢ်ဝဲဒၣ်ကီၢ်ခိၣ်ခံဂၤတဂၤ သးနာ်သပှၢ်ပှၢ်လၢအဝဲအမံၤန့ၣ် ကဘၣ်တၢ်ဆှၢနုာ်ဃီၤလၢ Democrat Party လၢသးလီၢ်န့ၣ်လီၤ. အဝဲန့ၣ်ဒီးအခီပညီ Joe Biden မ့ၢ်ဟးထီၣ်ကွံာ်ဘျီန့ၣ်ဒီး အဝဲတၢ်လီၤဟိအိၣ်ထီၣ် လၢတၢ်လီၤဟိအလီၢ်န့ၣ် သးနာ်လၢပှၤကဆှၢနုာ်ဝဲဒၣ် Kamala Harris ဒ်အမ့ၢ်ဝဲကီၢ်ခိၣ်ခံဂၤတဂၤဖဲသးလီၢ်လၤအဆၢကတီၢ်ခါအံၤ ကကဲက့ၤဝဲဒၣ်လၢ Democrat Party ကနုာ်လီၤခီၣ်ရ့အသးဆူကီၢ်ခိၣ်အလီၢ်တဘျီ လၢသးမဲာ်ညါ လၢသးလီၢ်န့ၣ်လီၤ. ဝံၤဘျီန့ၣ်လၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ကကးအံၤ တဲဝဲဒၣ်လၢတၢ်ကဃုထၢထီၣ်ဝဲဒၣ် ကီၢ်ခိၣ်န့ၣ် ကကဲထီၣ်ဝဲဒၣ်အသး တဲဝဲဒၣ် การเลือกตั้งประธานาธิบดีสหรัฐ จะเกิดขึ้นในช่วงเดือนพฤศจิกา 2567 တဲဝဲဒၣ်လၢတၢ်ဃုထၢထီၣ်ကီၢ်ခိၣ်အံၤန့ၣ် ကကဲထီၣ်ဝဲဒၣ်ဖဲလါ November တၢ်တနံၣ်ညါအံၤ အအံၤလါ August, September, October, November အီၤမ့ၢ် ဖဲလါ November 2024 နံၣ်အံၤလံန့ၣ်လီၤ. အဃိသတးဒီးန့ၣ်ဒုး မ့မ့ၢ်လၢ Republican ခီန့ၣ်ဒုး ပသ့ၣ်ညါလီၤတံၢ်လီၤ. အဝဲန့ၣ်ဒုး ပှၤလၢ ဘၣ်တၢ်ဆှၢနုာ်ဃီၤအီၤန့ၣ် မ့ၢ်ဝဲဒၣ် Donald Trump န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး အဝဲယဆိကမိၣ်သးဒီး ကမ့ၢ်တၢ်ဂ့ၤလီၤ. အနီၢ်ကီၢ်န့ၣ်ဒုး လၢတၢ်ကစီၣ်လၢ X အပူၤန့ၣ် ယနုာ်လီၤကွၢ် ပှၤပိာ်မုၣ်လၢအအိၣ်ဝဲဒၣ်လၢ Democrat Party န့ၣ် တဘျုးဂၤညါ လၢဘၣ်တၢ်ပာ်ဖျါထီၣ်အဂီၢ် ဒ်အဝဲဒၣ် Michelle Obama, Obama အမါသနာ်က့ အဂီၢ်ဟဲဖျါထီၣ်က့ၤ ဘၣ်ဆၣ်သနာ်က့ အဝဲန့ၣ်အိၣ်ဒၣ်တၢ်လၢပှၤလၢ post လီၤဝဲဒၣ်လၢ X အပူၤသ့ၣ်တဖၣ်ပာ်ဖျါထီၣ်အတၢ်ထံၣ်လီၤ. မ့မ့ၢ်လၢ Michelle Obama န့ၣ် မၤသးဒ်လဲၣ် လၢအဝဲတဂၤဃီန့ၣ်ဒီး လၢအဝဲဒၣ် Bill Clinton, Hillary Clinton, Bill Clinton အမါ မၤသးဒ်လဲၣ် အခီပညီပာ်ဖျါထီၣ်ဝဲဒၣ်ပှၤတဘျုးဂၤညါ တမံၤဂ့ၤတလၢ်ဂ့ၤ ယဆိကမိၣ်သး ဘၣ်ဃးဒီးကဃုထၢထီၣ်က့ၤ ပှၤလၢ Joe Biden အလီၢ်န့ၣ် မ့ၢ် Kamala Harris ဧါ, မ့တမ့ၢ်ဘၣ်ဃီကမ့ၢ်မတၤတဂၤလဲၣ်, ယဆိကမိၣ်သးလၢ Democrat Party ကဘၣ်ဟးဃုထီၣ်ပှၤလၢအကြၢးကတၢၢ် လၢအဂ့ၤကတၢၢ်နီၤ, ဒီးကဘၣ်မ့ၢ်ပှၤလၢပာ်ဖျါထီၣ်ဝံၤဘျီန့ၣ်ဒုး ကဘၣ်နၢၤ Donald Trump လီၤ. တမံၤဂ့ၤတလါဂ့ၤ အခီပညီယဆိကမိၣ်သးပှၤမံၤလၢအလီၤတံၢ်လီၤဆဲးန့ၣ် ကဘၣ်တၢ်ပာ်ဖျါထီၣ်ကဒီးဝဲဒၣ်တဘျီကဒီးန့ၣ်လီၤ. ဖဲလဲၣ်တဂၤဒီးလၢပတဲတဘၣ်ဘၣ်, ဘၣ်ဆၣ်သနာ်က့ မ့မ့ၢ်လၢ Joe Biden န့ၣ်ဒုး အဝဲပာ်ဖျါထီၣ်ပာ်စၢၤဝဲဒၣ်လံ သးထံၣ်ဃုာ်လၢ Kamala Harris နီၤ ကနုာ်လီၤခီၣ်ရ့သးလၢကီၢ်ခိၣ်လၢသးလီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.